Okay, ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲးနီၤ, တနၤညါဒ်ပထံၣ်လိာ်ကဒါသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒုး ကမ့ၢ်ဝဲတၢ်ကစီၣ်တနီၤလၢအမုာ် တနီၤမ့ၢ်တၢ်ကစီၣ်လၢအမုာ်ဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤအီၤဒုးန့ၣ်နီၤ, တဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤလၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်ဒုးကအိၣ်ဝဲလွံၢ်ခါ. တၢတခါန့ၣ် ကမ့ၢ်ဝဲဒၣ်ဖၣ်ပူၣ်တၢ်ဒုးအတီၢ်န့ၣ်နီၤ, ပသ့ၣ်ညါဝဲဒၣ်လၢအဝဲဒၣ် ပှၤတၢ်ပၢၢ်ဆၢဖိသုးပာ်ဖှိၣ်ကညီသုးတကပၤနီၤ, ဟ့ၣ်လီၤကဒီးသးသမူသၢဂၤမ့ၢ်နီၤ, လၢအသုးကျိၤခိၣ်ပာ်ဖျါဝဲလီၤ. တနီၤနီၤန့ၣ်တပာ်ဖျါဘၣ်မ့ၢ်နီၤ, အဝဲဒၣ်ပတယာ်ဖီၣ်ခံတဘၣ် မ့မ့ၢ်လၢအသုးကျိၤလၢပာ်ဖျါဝဲဒုးလီၤဝဲဒၣ်သၢဂၤ. ယဆိကမိၣ်ဒုးသုးကျိၤ တနၢ်တူၢ်စီသုးကျိၤဝဲဒုးကမ့ၢ်ဝဲဒၣ် အဝဲသုးက့တၢအပှၤလၢလဲၤထီၣ်လူၤစၢၤဝဲစ့ၢ်ကီးပၤန့ၣ်မ့ၢ်နီၤ, အသုးကျိၤတကပၤအံၤန့ၣ် လီၤဝဲဒၣ်သၢဂၤ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤလၢအဟးထီၣ်က့ၤလၢ အဝဲဒၣ်သုးက့ယဲၢ်ဟီၣ်ကဝီၤပူၤ လၢအဝဲဒၣ်အသုးကလၢၤလၢပာ်တီၢ်ဝဲသ့ၣ်တဖၣ်န့ၣ် ခဲအံၤန့ၣ် တနီၤန့ၣ်က့ၤနုာ်လီၤပာ်ဖှိၣ်အသးတုၤဝဲလၢခီပူၤသုးကလၢၤတနီၤလံမ့ၢ်နီၤ. ဒီးတၢ်ကစီၣ်အဂၤတခါန့ၣ် ကမ့ၢ်ဝဲဒၣ်လၢကီးတရံးအဝ့ၢ်ပူၤန့ၣ်နီၤ, ကမျၢၢ်လၢ ဟံၣ်အဃီဟးဂီၤအူအီၣ်သ့ၣ်တဖၣ်န့ၣ် တနီၤခဲခဲက့ၤလီၤအိၣ်ဝဲဒၣ်န့ၣ် ပှၤလၢတ့စၢၤမၤစၢၤလီၤက့ၤအသးန့ၣ်မ့ၢ်ဝဲဒၣ် ပှၤလၢအကဲဝဲဒၣ်အဝဲပရဟိတအဖွဲ့မ့ၢ်နီၤ, ပှၤလၢမၤဘူၣ်မၤတီၢ်တၢ်ခီပညီကဒဲကဒဲ တိစၢၤမၤစၢၤက့ၤလီၤသးအတၢ်ဂ့ၢ်တခါဒီး အဝဲဒၣ်မ့မ့ၢ်လၢ တနီသရံၣ်ဟီၣ်ကဝီၤကီၢ်ခီလၢအဝဲဘျ့းဒဝဲၢ်ကီၢ်ရ့ၣ်တကပၤဒ်န့ၣ် စးထီၣ်ဖဲတၢ်နုာ်လီၤခးဝဲသုးမီၤစိရိၤတၢ်သမံသမိးက့ၤအဝံၤအလီၢ်ခံန့ၣ် တၢ်သ့ၣ်ညါဝဲလၢ သုးမီၤစိရိၤသ့ၣ်တဖၣ်ဆၢကတီၢ်ခဲအံၤ အလူၤဖီၣ်ဝဲဒၣ်ပှၤသးစၢ်သ့ၣ်တဖၣ်အါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်ကမ့ၢ်ဝဲတၢ်ကစီၣ်လွံၢ်ခါလၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်လၢ တၢ်ဂ့ၢ်သ့ၣ်တဖၣ်ဖီခိၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, KNU မုၢ်တြီၢ်ကီၢ်ရ့ၣ် ပသ့ၣ်ညါဝဲလၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤ လၢဖၣ်ပူၣ်တၢ်ဒုးအံၤန့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ပသ့ၣ်ညါလၢသုးကျိၤ ပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ ဖဲလါမ့ၤ 27 သီ 2024 အနံၣ် ပာ်ဖျါထီၣ်ဝဲတၢ်ဂ့ၢ်အံၤန့ၣ် KNU မုၢ်တြီၢ်ကီၢ်ရ့ၣ်ဖၣ်ပူၣ်ဟီၣ်ကဝီၤပူၤတၢ်ဒုးအံၤ အဝဲခံခီခံကပၤလၢသုး တၢ်ဒုးအံၤ ခံသီအတီၢ်ပူၤ sorry ခံသီအတီၢ်ပူၤ KNLA ဒီး PDF သုးပာ်ဖှိၣ် သံအါထီၣ်ကဒီးဝဲဒၣ် သၢဂၤအဂ့ၢ်န့ၣ်လီၤ. န့ၢ်ဘၣ်တၢ်ဂ့ၢ်တၢ်ကျိၤအံၤလၢပှၤဘၣ်မူဘၣ်ဒါလၢအကနီၢ်ကစၢ်သုးကျိၤသ့ၣ်တဖၣ်ပာ်ဖျါထီၣ်က့ၤဝဲအတၢ်ဂ့ၢ်တၢ်ကျိၤအံၤန့ၣ်လီၤ. သုးဖိလၢအသံတဖၣ်န့ၣ်မ့ၢ်ဝဲဒၣ် KNLA PDF တနၢ်တူၢ်စီသုးကျိၤ သုးပာ်ဖှိၣ်တနၢ်တူၢ်စီသုးကျိၤ တနၢ်တူၢ်စီသုးကျိၤတဘိန့ၣ် ဟူးဂဲၤဝဲဒၣ်လၢအပူၤကွံာ်န့ၣ် အိၣ်ဝဲဒၣ်လၢအဝဲဒၣ် ပသ့ၣ်ညါလၢအဝဲဒၣ် KNU ဒူသထူၣ်ကီၢ်ရ့ၣ် လၢသထူၣ်ကီၢ်ဆၣ်တပၤလၢသုးရ့ၣ်ခံတၢ်ပၢလၢန့ၣ်မ့ၢ်နီၤ, လၢန့ၣ်တပၤ ဒီးပသ့ၣ်ညါစ့ၢ်ကီးဝဲဒၣ်လၢအဝဲဒၣ်ခဲခဲအံၤန့ၣ် လၢတနၢ်တူၢ်စီသုးကျိၤအပှၤသုးပာ်ဖှိၣ်တပၤန့ၣ် သုးဖိန့ၣ်သံဝဲဒၣ်ခံဂၤ ဒီးမ့မ့ၢ်လၢကိးဝဲဒၣ်လၢ အနဝက အနုဝက အနဝကသုးကျိၤတဘိန့ၣ်ဟီဒုန့ၣ် ဖဲန့ၣ်စ့ၢ်ကီးမ့ၢ်စ့ၢ်ကီးကညီသုးကျိၤလီၤ. ဖဲန့ၣ်ဟီဒုဒီးပသ့ၣ်ညါလၢ အသုးရှ့ခိၣ်န့ၣ်သံဝဲဒၣ်တဂၤမ့ၢ်နီၤ, အသုးရှ့ခိၣ်သံဝဲဒၣ်တဂၤ ဒီးပှၤသ့ၣ်တဖၣ်အံၤန့ၣ် မ့မ့ၢ်လၢတနၢ်တူၢ်စီသုးကျိၤသုးဖိခံဂၤန့ၣ် လီၤဝဲဒၣ်ဖဲလါမ့ၤ 23 သီ 2024 အနံၣ် လၢဖၣ်ပူၣ်တၢ်ဒုး, ဒီးမ့မ့ၢ်လၢကိးဝဲဒၣ်လၢ နဝကအသုးကျိၤတခါအံၤဒုန့ၣ် အသုးကျိၤခိၣ်သုးရှ့ခိၣ်တဂၤအံၤဒုန့ၣ် အမံၤလၢအဝဲစီၤကီမ့ၢ်နီၤ, အဝဲန့ၣ် အဝဲလီၤဝဲဒၣ်လၢစီၤကီတမ့ၢ်လၢအဝဲဒၣ် သုးခိၣ်စီၤကီလၢ Cobra ဘၣ်နီၤ, လၢသုးက့ယဲၢ်တၢ်ဒုးတပၤဖဲလါမ့ၤ 24 သီအနံၤန့ၣ် အဝဲလီၤဝဲဒၣ်မ့ၢ်နီၤ, အဝဲန့ၣ်မ့ၢ်ဒၣ်သုးရှ့ခိၣ်ပတီၢ် အဝဲလီၤဝဲဒၣ်န့ၣ်လီၤ. အဝဲအံၤန့ၣ် ပသ့ၣ်ညါဝဲဒၣ်လၢအသ့ၣ်သုးကျိၤနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. အိၣ်တနံၤန့ၣ် ယသ့ၣ်ညါလၢ တနၢ်တူၢ်စီဖှဲးန့ၣ် အသုး ဒ့ခိၣ်န့ၣ် အဝဲဆဲးကျိးယၤတဂၤစ့ၢ်ကီး သနာ်က့အီၤဒီး အဝဲဘၣ်လၢယတချုးဘၣ်မ့ၢ်နီၤ, သနာ်က့အဝဲမ့ၢ်စ့ၢ်ကီးအါတက့ၢ်လၢတၢ်ဂ့ၢ်တဖၣ်အသ့ၣ်ညါလီၤမ့ၢ်နီၤ, တၢ်ဂ့ၢ်ခီဖျိအပှၤသ့ၣ်တဖၣ်လီၤစ့ၢ်ကီး ပာ်ဖျါဝဲလီၤမ့ၢ်နီၤ, တၢ်ကစီၣ်တနီၤနီၤဒ်န့ၣ် တၢ်ကစီၣ်တနီၤနီၤန့ၣ် ခိၣ်နၢ်တနီၤနီၤတအဲၣ်ပာ်ဖျါဘၣ်မ့ၢ်နီၤ, တဲလိၤလိၤန့ၣ် တအဲၣ်ဒိးဝဲလၢပာ်ဖျါတနီၤနီၤဒ်န့ၣ် အဝဲသ့ၣ်န့ၣ် ဘၣ်သးပာ်ဖျါဝဲလၢဘၣ်မနုၤဃိလဲၣ် အဲၣ်ဒိးဒုးသ့ၣ်ညါက့ၤဝဲဘူးဝဲတံၢ်ယဲန့ၣ်အိၣ်စ့ၢ်ကီးမ့ၢ်နီၤ, ပှၤလၢပှၤတအဲၣ်ပာ်ဖျါဘၣ်တဖၣ်ဒီး ပတပာ်ဖျါစ့ၢ်ကီးမံၤသၣ်ဘၣ် သနာ်က့ဒီး အသံဘျုးဂၤညါမ့ၢ်နီၤ, တဲလိၤလိၤန့ၣ် သနာ်က့ဒီး ပတပာ်ဖျါမံၤသၣ်ဘၣ်နီၤ, ခီဖျိလၢအခိၣ်အနၢ်တအဲၣ်ဘၣ်, မ့မ့ၢ်လၢအခိၣ်နၢ်အဲၣ်ဝဲတဖၣ်ဒီး ပပာ်ဖျါလီၤမ့ၢ်နီၤ, တဲလိၤလိၤဒ်န့ၣ်လီၤမ့ၢ်နီၤ. အဃိဒီး မ့မ့ၢ်လၢ KNU ဖၣ်ပူၣ်အံၤနီၤ ဆၢကတီၢ်ခဲအံၤန့ၣ် အဝဲသုးမီၤစိရိၤအသုးကလၢၤဒီး မ့မ့ၢ်လၢသၢဝးလွံၢ်ဒီး အဝဲသၢလွံၢ်တၢန့ၣ် ဒီး ဗျူဟာကုန်း န့ၣ် အိၣ်တီၢ်ဒံးမ့ၢ်နီၤ, ဗျူဟာကုန်း မ့မ့ၢ်လၢ အကျိဖးဒိၣ်ဝဲၤလီၢ်ဒီး တၢ်သ့ၣ်ညါလၢတၢ်မၤန့ၢ်လံ ဘၣ်ဆၣ်သနာ်က့န့ၣ် အဝဲ လဲၣ်ကၠၣ် ခီပညီလၢ ခံစစ် န့ၣ် အပှၤန့ၣ်အိၣ်ဒံး ဒီးသၢဝးလွံၢ် ဒီးသၢလွံၢ်တၢဒီးအိၣ်ဒံးအဃိန့ၣ် တၢ်ထီၣ်ဒုးဒံးဝဲအဖၢမုၢ် တၢ်ဒုးကဲထီၣ်ဒံးဝဲအဖၢမုၢ်န့ၣ်လီၤ. အဝဲန့ၣ်သုးတမှံၤသုးကျိၤသ့ၣ်တဖၣ်လၢလဲၤစ့ၢ်ကီးဒီးလီၤဝဲ ဒီးသုးဖိသ့ၣ်တဖၣ်လၢန့ၣ်စ့ၢ်ကီးဒီးလီၤစ့ၢ်ကီးအိၣ်ဒီးဒူၣ်လီၤမ့ၢ်နီၤ, တၢ်ခးလိာ်သးအဖီခိၣ်န့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢတခါလၢတၢ်ကဲထီၣ်သးလၢ အဝဲသုးက့ယဲၢ်တကပၤ ဒီး တၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, လၢပသ့ၣ်ညါဝဲဒၣ်လၢသုးမီၤစိရိၤအသုးကလၢၤလၢအထုးထီၣ်က့ၤအသးဒီးဟးထီၣ်က့ၤပာ်တ့ၢ်က့ၤသုးကလၢၤလၢသုးက့ယဲၢ်ဟီၣ်ကဝီၤပူၤသ့ၣ်တဖၣ်န့ၣ် တနီၤန့ၣ်အသုးဖိန့ၣ် က့ၤနုာ်လီၤတုၤဝဲဒၣ်လၢခီပူၤသုးကလၢၤအိၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ, KNU KNLA သုးက့နီၣ်ဂံၢ် 5 သုးမီၤစိရိၤသုးကလၢၤလၢအထုးထီၣ်ကွံာ်အသး ဒီးပာ်တ့ၢ်က့ၤအသုးကလၢၤတဖၣ်တနီၤ က့ၤနုာ်လီၤပာ်ဖှိၣ်အသးလၢသုးမီၤစိရိၤအသုးကလၢၤဖးဒိၣ်လၢခီပူၤသုးကလၢၤပူၤန့ၣ် တုၤဝဲတနီၤလံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲလါမ့ၤ 27 သီ 2024 နံၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ သုးမီၤစိရိၤသုးကလၢၤလၢအထုးထီၣ်ကွံာ်အသးလၢပာ်တ့ၢ်က့ၤသုးကလၢၤ သုးကလၢၤသ့ၣ်တဖၣ်မ့ၢ်နီၤ လၢအဟးထီၣ်ကွံာ်ဝဲဒၣ်ဒ်အမ့ၢ်ဝဲဒၣ် ဆၢကတီၢ်ခဲအံၤ က့ၤနုာ်လီၤပာ်ဖှိၣ်အသးတုၤဝဲဒၣ်လၢခီပူၤသုးကလၢၤတနီၤလံန့ၣ် တၢ်တယာ်ဝဲဒၣ်ဘၣ်ဝဲဒၣ်လံန့ၣ်လီၤ. လီၤဆီဒၣ်တၢ်သုးမီၤစိရိၤအသုးကလၢၤဒ်အမ့ၢ်ဝဲဒၣ် ကဟံးကၠိ လၢၢ်တိ ကၠီညါ လၢအမ့ၢ်ဝၣ်လူၢ်မ့ၢ်နီၤ မီဖိကၠိ ဒီးသုးကလၢၤလၢအစံးသ့ၣ်တဖၣ်အဂၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်တ့ၢ်က့ၤသုးကလၢၤ ဖဲလါမ့ၤအတီၢ်ပူၤဒီး ဂုာ်ကျဲးစၢးဝဲလၢကက့ၤနုာ်လီၤပာ်ဖှိၣ်က့ၤအသးလၢ ပသ့ၣ်ညါဝဲဒၣ်လၢ အဝဲ လၢအဝဲဒၣ်ခီပူၤသုးကလၢၤန့ၣ် ကက့ၤပာ်ဖှိၣ်သးတပူၤဃီအဃိ ခီဖျိတၢ်ဒုးသ့ၣ်တဖၣ်တၢ်ဒုးတၢ်ယၤကဲထီၣ် တၢ်ကီမၤတံာ်တာ်အီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 တကပၤယဲၢ်အဃိသတးဒီး ခဲအံၤန့ၣ် လၢအဝဲသ့ၣ်က့ၤသုးလိာ်သးကယီကယီအတီၢ်ပူၤန့ၣ် တၢ်သ့ၣ်ညါဝဲဒၣ်လၢအသုးဂံၢ်ဘါနီၣ်ဂံၢ်ကအိၣ်ဝဲ 100 ဂၤဃၣ်ဃၣ် က့ၤနုာ်လီၤတုၤဝဲဒၣ်ဆူလၢၢ်တိသုး လၢအဝဲဒၣ် တၢ်သ့ၣ်ညါဝဲလၢခီပူၤသုးကလၢၤလံန့ၣ်လီၤ. တဲဝဲဒၣ်မ့ၢ်နီၤ ခီပညီက့ၤဝဲအကျဲအဘိဒီးက့ၤတနီၤက့ၤတုၤဝဲဒၣ်လံန့ၣ်လီၤ. ဒီးအဝဲဒၣ်မ့မ့ၢ်လၢသုးမီၤစိရိၤကဟံးကၠိသုးကလၢၤန့ၣ် ဖဲပသ့ၣ်ညါဝဲဒၣ်ဖဲအပူၤကွံာ်လါမ့ၤ 22 သီအနံၤန့ၣ် အဝဲသ့ၣ်စးထီၣ်ရဲၣ်ကျဲၤဝဲလၢက့ၤလီၤအခါန့ၣ် က့ၤလီၤဝဲလၢကက့ၤဝဲလၢခီပူၤဆၢကတီၢ်အခါန့ၣ် ဖဲန့ၣ်အခါန့ၣ် ဘၣ်တၢ်ဒုး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA ဖဲတၢ်ဘၢၣ်စၢၤစ့ၢ်ကီးန့ၣ်လီၤ. ဒီးသုးမီၤစိရိၤမ့မ့ၢ်လၢကၠီညါဝၣ်လူၢ်ဒီးသုးကလၢၤအဂၤသ့ၣ်တဖၣ်န့ၣ် ဖဲလါမ့ၤထီၣ်သီသီအခါ ဒီးသုးကလၢၤဒ်အမ့ၢ်ဝဲဒၣ် အဝဲဒၣ်လၢၢ်တိ ဒီးမီဖိကၠိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်န့ၣ် က့ၤလီၤဃုာ်ဝဲဖဲန့ၣ်တပူၤဃီစ့ၢ်ကီး အဝဲက့ၤလီၤဝဲ ဘၣ်ဆၣ်က့ၤလီၤဝဲတၢ်ဆၢကတီၢ်ဖးယံာ်လံ က့ၤဝဲတဖှိၣ်ခဲလၢာ်ဒံးဘၣ် က့ၤတုၤဝဲတနီၤအိၣ်တီၢ်ဝဲလၢတၢ်ဖးဖီတနီၤန့ၣ်န့ၣ်လီၤ. ဆၢကတီၢ်ခဲအံၤသုးမီၤစိရိၤခီပူၤသုးကလၢၤအံၤ အဂံၢ်အဘါန့ၣ် တၢ်တယာ်ဝဲလၢအအိၣ်ပာ်ဃီဒ်န့ၣ် လၢခီပူၤသုးကလၢၤန့ၣ် လၢအပူၤကွံာ်န့ၣ် ကအိၣ်ပာ် 60 ဒီး 100 ဘၢၣ်စၢၤယါန့ၣ် တၢ်တယာ်ဝဲဒီး မ့ၢ်က့ၤပာ်ဖှိၣ်အသးဒီးသုးကလၢၤသ့ၣ်တဖၣ်အံၤ အဝဲဒ်သိးပသ့ၣ်ညါလၢၢ်တိ မီဖိကၠိ ဒီးကဟံးကၠိ တၢ်တဖၣ်န့ၣ်မ့ၢ်နီၤ ဒီးသုးကလၢၤအဆံးသ့ၣ်တဖၣ်ခဲလၢာ် ဒီးအဝဲဒၣ်ဝၣ်လူၢ်သ့ၣ်တဖၣ်ခဲလၢာ်န့ၣ် တၢ်တယာ်ဝဲမ့ၢ်က့ၤဖှိၣ်ဘၣ်ဖုးခဲလၢာ်မ့ၢ်တုၤန့ၣ် အဂံၢ်ကဘၣ်ကအိၣ်ဝဲလၢ 200 တုၤလၢ 400 ဃၣ်ဃၣ် ဘၣ်ဆၣ်သနာ်က့လၢအကျါန့ၣ်ဒီး တၢ်အ့ၣ်အီၤတနီၤ တၢ်လူၤဖျးတနီၤဒီးလီၤစှၤဖးဒိၣ်ညါမ့ၢ်နီၤ သနာ်က့က့ၤတုၤလၢ 200 လံမ့ၢ် တၢ် 200 န့ၣ် ထံၣ်လီၤခံဘၣ်ဘၣ်ဒီး ပှၤနဘၣ်ကုာ်ပှၤတဃဲၤညါဒီးဝဲဒီးဝဲန့ၣ်နီၤ ဒီးဆၢကတီၢ်ခဲအံၤ KNU မုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤပူၤလၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 5 အပူၤန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤအသုးကလၢၤဖးဒိၣ်တနီၤန့ၣ် အိၣ်တီၢ်ဒံးဝဲအါဖျၢၣ်ဒံးစ့ၢ်ကီးန့ၣ် KNU KNLA ပှၤဘၣ်မူဘၣ်ဒါသုးက့ 5 တကပၤစံးဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤဖၣ်ပူၣ်နီၤ အဝဲသုးမီၤစိရိၤအသုးဒ်အမ့ၢ်ဝဲဒၣ် 430 ပၠူဟၣ်ကိ ဒီးတၢ်လီၢ်သ့ၣ်တဖၣ်န့ၣ်န့ၣ် ဘၣ်တၢ်ဒုးစဲးကဲထီၣ်ဝဲဒံးဒိၣ်ဒိၣ်မုၢ်မုၢ်အဖၢမုၢ်န့ၣ်လီၤ. ဒီးပသ့ၣ်ညါလၢသုးမီၤစိရိၤအသုးကလၢၤ လၢအအိၣ်ဝဲဒၣ်ဖဲခီပူၤန့ၣ် အသုးကလၢၤဒုး ခဲလၢာ်ခဲဆ့ဒုး ဖဲန့ၣ်ဒုး အဝဲသ့ၣ်ဒွးလၢကက့ၤမၤခးစ့ဖးဒိၣ်ဖဲန့ၣ် ခဲအံၤဒီးအသုးလၢတၢ်လီၢ်ဂၤသ့ၣ်တဖၣ်န့ၣ် ထုးလီၤအသးတနီၤက့ၤတုၤဝဲဒၣ်လံန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တနီၤပာ်ဖျါထီၣ်ဝဲဒၣ်န့ၣ်လီၤ. လၢသုးက့ 5 တၢ်ဒုးတကပၤဒီး ပသ့ၣ်ညါလၢ ပတတဲလၢအဂ့ၢ်ခဲလၢာ်ဘၣ်မ့ၢ်နီၤ သနာ်က့တၢ်အိၣ်သးအဖီခိၣ်ဒီး တၢ်ဒုးဒုးယံာ်ထီၣ်ဒ်ဒီး ပှၤလၢအဘၣ်သဂၢၢ်ဒီးတၢ်မဲာ်ညါသ့ၣ်တဖၣ်ဒီးတၢ်အိၣ်သးဒီး ပှၤတယာ်ကဘၣ်လီၤမ့ၢ်နီၤ ပှၤလၢဒုးတၢ်သ့ၣ်တဖၣ်မ့ၢ်နီၤ အဃိသတးန့ၣ် okay ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်သၢခါတခါ sorry တၢ်ကစီၣ်သၢခါတခါန့ၣ် မ့ၢ်ဝဲဒၣ်ကီးတရံးဝ့ၢ်ပူၤ ကမျၢၢ်သ့ၣ်တဖၣ်မၤစၢၤလိာ်က့ၤအသးကဒဲကဒဲလၢတၢ်သူၣ်ထီၣ်ဘှီထီၣ်က့ၤဟံၣ်ဃီန့ၣ်လီၤ. ကီးတရံးဝ့ၢ်ပူၤနီၤ ဟံၣ်တဖၣ်ဘၣ်တၢ်ဘှီဂ့ၤထီၣ်ကဒါအဂီၢ် ပှၤဘၣ်မူ ပှၤမၤတၢ်ဘူၣ်တဖၣ် လဲၤမၤစၢၤလိာ်က့ၤဝဲအသးကဒဲကဒဲန့ၣ် တၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤဝဲဒၣ်ဖဲ လါမ့ၤ 27 သီ 2024 အနံၤန့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 ဟီၣ်ကဝီၤ ကီးတရံးဝ့ၢ်အံၤ KNLA ဒီး PDF သုးပာ်ဖှိၣ်ဒီး သုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲလၢ ခံခီခံပၤလၢအဖီခိၣ်အံၤ ပှၤကီးတရံးဝ့ၢ်ဖိလၢအဃ့ၢ်တၢ်ဒုးဟံၣ်အိၣ်လီၤတဲာ်တ့ၢ်ဒီးဟံၣ်အူအီၣ်တဖၣ် ပှၤလၢအမၤဘူၣ်တၢ်တဖၣ်ဟဲမၤစၢၤဒီး တ့ထီၣ်စၢၤက့ၤလိာ်သးဖဲတၢ်သ့အိၣ်ဒီးအဝဲသ့ၣ်န့ၣ်လီၤ. တၢ်ဒုးကတီၢ်ဝ့ၢ်ပူၤနီၤ အဝဲကျိဖးဒိၣ်လီၤဘၣ်ကဘီယူၤဟဲတၢၤလီၤမ့ၣ်ပိၢ်မ့ၢ်ဂ့ၤ လၢတၢ်ဂ့ၢ်ကလုာ်ကလုာ်အဖီခိၣ် ဟံၣ်တဖၣ်အူထီၣ်ကဲၤထီၣ်ဝဲလၢ ဟးဝ့ၤဟးဂီၤဝဲဒၣ်အံၤနီၤ ပှၤမၤစၢၤလိာ်သးကဒဲကဒဲ ပရဟိတအပှၤသ့ၣ်တဖၣ်န့ၣ် လဲၤမၤစၢၤလိာ်သး ဒီးတ့စၢၤလိာ်သး လဲၤယီၤစၢၤလိာ်သးသ့ၣ်လၣ်သဲးဝၣ်သဲး ဖဲတၢ်သ့အိၣ်ဒီးအဝဲသ့ၣ်န့ၣ်လီၤ. ပှၤမၤစၢၤပှၤမၤဘူၣ်တၢ်ဖိတဖၣ်စံးဝဲဒၣ်ဒ်အံၤ, ပဝဲဒၣ် ပှၤသးစၢ်တနီၤ တမ့ၢ်ပမ့ၢ်ပှၤကဲဒိၣ်ဘၣ်, ပမ့ၢ်စ့ၢ်ကီးပှၤဖှီၣ်ပှၤယာ်လီၤ. ဒီးပှၤအဂၤတဖၣ်န့ၣ် အါတက့ၢ်လၢမၤဘူၣ်စၢၤလိာ်သးကဒဲဒဲအံၤန့ၣ် မၤစၢၤလိာ်သးမ့ၢ်ဝဲဒၣ် ပှၤသးပှၢ်တဖၣ်ဒီးပှၤပိာ်မုၣ်သ့ၣ်တဖၣ်လီၤ. အဃိ ဖဲတၢ်အိၣ်ဒီးပှၤအသိးန့ၣ် ပမၤစၢၤက့ၤလိာ်ပသး ဒီးပမၤစၢၤလိာ်ပသးလီၤ. ပမၤစၢၤလိာ်သးအါအါဂီၢ်ဂီၢ်ဒုးတန့ၢ်စ့ၢ်ကီးဘၣ်. ဆၢကတီၢ်ခဲအံၤမး ပမၤစၢၤလိာ်သးကဒဲကဒဲနီၤ ပတ့ထီၣ်ကဒါက့ၤဟံၣ်ဝၣ်သ့ၣ်တဖၣ်ပတီၢ်န့ၣ် န့ၢ်ဒၣ်ထဲခံဖျၢၣ်ဒံးလီၤ. ပမၤစၢၤက့ၤလိာ်ပသး လိာ်သးအံၤ ပမၤဘူၣ်လိာ်က့ၤလိာ်ပသးကဒဲဒဲအံၤ ပတဟးထၢစ့ၢ်ကီးတၢ်မၤဘူၣ်ဒီး ပတဟးဃ့စ့ၢ်ကီးတၢ်မၤဘူၣ်ဘၣ်. ပဃ့စ့ၢ်ကီးတဘူၣ်ဘၣ်နီၤ. ပအိၣ်မၤစၢၤလိာ်က့ၤပသးဖဲတၢ်သးအိၣ်လိာ်ပသးကဒဲကဒဲလီၤ. ကီးတရံးဝ့ၢ်ပူၤတၢ်ဒုးကတီၢ်ဟံၣ်ဟးဂီၤတ့ၢ်ဝဲဒၣ်အဖျၢၣ် 1000 ဘျဲၣ်ဃၣ်ဃၣ်လီၤ. ဒီးကီးတရံးဝ့ၢ်ပူၤကဝီၤဒ့နွံန့ၣ် ဟံၣ်အဝဲသၢဖုန့ၣ် အူအီၣ်ဟးဂီၤက့ၤဝဲဒၣ်ခံပူန့ၣ်လီၤ. ခီပညီ 100 န့ၣ် အဖျၢၣ် 700 ဒ်န့ၣ်မ့ၢ်နီၤ. ခီပညီ 1000 ဒီးအဖျၢၣ် 700 အူအီၣ်ဝဲန့ၣ်လီၤ. ဒီးတၢ်လီၢ်အဂၤဒ်အမ့ၢ်ဝဲကဝီၤဒ့ခံဒီးကဝီၤဒ့လွံၢ်တဖၣ်စ့ၢ်ကီးန့ၣ် အူအီၣ်ဟးဂီၤဝဲတနီၤစ့ၢ်ကီးန့ၣ်လီၤ. လၢတၢ်ကသူၣ်ထီၣ်က့ၤဟံၣ်တဖၣ်လၢဝ့ၢ်ပူၤမ့ၢ်ဂ့ၤ, ဒ်သိးဝ့ၢ်အက့ၢ်အဂီၤကလီၤဂာ်က့ၤဝ့ၢ်သ့ၣ်တဖၣ်ဒ်အပူၤကွံာ်ဒီး ပကဘၣ်ဟံးဝဲတၢ်ဆၢကတီၢ်ဖးယံာ်န့ၣ်လီၤ. အခဲအံၤမးဒီး 1000 ဘျဲၣ်န့ၣ် ကဒဲဒဲမၤစၢၤလိာ်သးနီၤ. အဝဲ တမ့ၢ်လၢပှၤမၤစၢၤနီတပၤဘၣ်, အိၣ်ဒၣ်လၢ ခီပညီန့ၣ် ယသ့ၣ်ညါသ့ၣ်ခီနၤတစဲးန့ၣ်မ့ၢ် ယမၤဘူၣ်နၤကဒဲဒဲန့ၣ်မး ပီၣ်န့ၢ်ဒၣ်ခံဖျၢၣ်ဒံးလီၤနီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ သုးမီၤစိရိၤတဖၣ်ကိးက့ၤပှၤကီးတရံးဝ့ၢ်ဖိတဖၣ် လၢသုကဟးက့ၤအိၣ်က့ၤလၢအဝ့ၢ်ပူၤ, ဟးက့ၤအိၣ်က့ၤသ့လံအဂီၢ်န့ၣ် ဖဲလါမ့ၤဘူးကလၢၤအဆၢကတီၢ်ခါန့ၣ် ကိးက့ၤဝဲအဆၢကတီၢ်ခါန့ၣ် သဝီဖိတနီၤက့ၤကွၢ်ဝဲတၢ်အိၣ်သးအံၤဒီးတၢ်အိၣ်သးဖီခိၣ်အံၤန့ၣ် ဖဲန့ၣ်အခါသုးမီၤစိရိၤမၤဘူၣ်ဝဲသ့ၣ်လၢတၢ်အီၣ်တဆံးတက့ၢ်လီၤ. ဝံၤလီၤဒုန့ၣ် သ့ၣ်ညါဝဲဒၣ်လၢကဝီၤဒ့နွံဟီၣ်ကဝီၤပူၤန့ၣ် တၢ်အိၣ်သးဖီခိၣ်အံၤ သဝီဖိသ့ၣ်တဖၣ်သ့ၣ်ညါဝဲလၢတၢ်အိၣ်သးတၢ်ဘံၣ်တၢ်ဘၢတဂ့ၤဘၣ်အဃိဒီးတနီၤ တအိၣ်ဝဲဘၣ်ဒီးက့ၤအိၣ်ဝဲတဘူၣ်ဒံးဘၣ်အိၣ်ဝဲဒီဒူၣ်န့ၣ်လီၤ. ဆၢကတီၢ်ခဲအံၤ တီနီၤကစၢၢ်ကျဲမုၢ်သီကျဲမုၢ်လီၢ်လံၤတကပၤစ့ၢ်ကီးနာ်က့ တၢ်ဒုးကဲထီၣ်ဝဲကဘီယူၤတဖၣ်ဟဲတၢၤလီၤမ့ၣ်ပိၢ်ဖဲန့ၣ် ကိးမုၢ်နံၤဒဲးဃၣ်ဃၣ်အဃိ ကီးတရံးကီၢ်ဆၣ်ဒီတဘ့ၣ်အပူၤန့ၣ် တမ့ၢ်လၢတၢ်ဂၢၢ်တၢ်ကျၢၤတၢ်ဘံၣ်တၢ်ဘၢကအိၣ်ဒံးဘၣ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤ KNU ပှၤဘၣ်မူဘၣ်ဒါတကပၤစ့ၢ်ကီး ဟ့ၣ်ပလီၢ်စ့ၢ်ကီးဝဲလၢ ကီးတရံးဝ့ၢ်ပူၤပှၤလၢဃ့ၢ်တၢ်ဒုးသ့ၣ်တဖၣ် မ်သုတက့ၤတဂ့ၤ ကအိၣ်ပာ်စၢၤဝဲလၢတၢ်အိၣ်ကဒုအလီၢ်လၢတၢ်ပာ်ပနီၣ်န့ၢ်အဝဲသ့ၣ်, မ့တမ့ၢ်ဒီးကသုးလီၢ်သုးကျဲလၢတၢ်ပူၤဖျဲးအလီၢ်န့ၣ် ဟ့ၣ်ပလီၢ်ပာ်စၢၤဝဲသုတက့ၤအိၣ်ဒံးလၢကီးတရံးအဝ့ၢ်ပူၤတဂ့ၤန့ၣ် ဟ့ၣ်ပလီၢ်ပာ်စၢၤဝဲဒ်န့ၣ်စ့ၢ်ကီးန့ၣ်လီၤ. ဝဲန့ၣ်တခါနီၤ, ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢအလီၢ်ခံကတၢၢ်တခါ ဘၣ်ဃးလၢတနီသရံးအဂ့ၢ်အကျိၤဒီပုၢ်ဒီဝဲၢ်မ့ၢ်နီၤ, တနီသရံးဟီၣ်ကဝီၤပူၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ် KNLA ဒီးပှၤတၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်နုာ်လီၤခးဝဲဒၣ်သုးမီၤစိရိၤ အသုးကလၢၤမ့ၢ်နီၤ, တၢ်နုာ်လီၤခးဝဲဒၣ်သုးမီၤစိရိၤ တၢ်သမံသမိးအ gate သ့ၣ်တဖၣ် ခီပညီသုးကလၢၤမ့ၢ် gate သ့ၣ်တဖၣ်ဝံၤအဆၢကတီၢ်န့ၣ် သုးမီၤစိရိၤတကပၤနီၤ ပာ်ဒ့ၣ်ပာ်ကမၣ်အါထီၣ်ပှၤသူၣ်ဘီၣ်သးစၢ်တဖၣ်ဒီးမၤဝဲဒၣ်တၢ်ပာ်ပနီၣ်တခါလၢ အဝဲသ့ၣ်ဖီၣ်ဝဲသးစၢ်သ့ၣ်တဖၣ်ဒီး သမံသမိးဝဲအါထီၣ်ဝဲန့ၣ် ဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဖဲလါမ့ၤ 27 သီ 2024 အနံၤ တၢ်ကွဲးဖျါထီၣ်ဝဲတၢ်ဂ့ၢ်တၢ်ကျိၤ တနီသရံးဟီၣ်ကဝီၤ လၢပသ့ၣ်ညါဝဲတနီသရံးကီၢ်ခီလၢအမ့ၢ်ဝဲဒၣ် KNU ဘျ့ၣ်ဒဝဲၤကီၢ်ရ့ၣ် ဒီးပမ့ၢ်ကွၢ်လၢတနီသရံးကီၢ်ဆၣ်စ့ၢ်ကီးအိၣ်မ့ၢ်နီၤ, KNLA သုးက့လွံၢ်တၢ်ပၢဟီၣ်ကဝီၤပူၤန့ၣ် သုးမီၤစိရိၤတၢ်သမံသမိးအ gate တဖၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤခးဝဲခဲအံၤခဲအံၤအဃိ လီၢ်ခံ သုးမီၤစိရိၤအသုးတကပၤ ဘၣ်ဃးဒီးပှၤကမျၢၢ်လၢ ပှၤကမျၢၢ် လ့လိာ်က့ၤထီၣ်က့ၤလီၤတဖၣ် လီၤဆီဒၣ်တၢ်ပှၤသးစၢ်တဖၣ်န့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်ဝဲဒီးဖီၣ်ဝဲ သမံသမိးဝဲအါထီၣ်န့ၣ် ဘျံးဒဝဲၢ်ကီၢ်ရ့ၣ်ဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ လီၤဆီဒၣ်တၢ်ဘျံးဒဝဲၢ်ဟီၣ်ကဝီၤပူၤနီၤ ဝ့ၢ်ကျဲနုာ်လီၤလၢဝ့ၢ်ပူၤသ့ၣ်တဖၣ် ဝ့ၢ်ကျဲနုာ်လီၤဟးထီၣ်အလီၢ်သ့ၣ်တဖၣ် သုးမီၤစိရိၤတၢ်သမံသမိးအ gate တဖၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်နုာ်လီၤခးဝဲခဲအံၤခဲအံၤ အဃိဖဲအပူၤကွံာ်တနွံ ဒဝဲၢ်ဝ့ၢ်ကျဲလဲၤနုာ်လီၤန့ၣ် တၢ်ခးလိာ်သးကဲထီၣ်ဖဲန့ၣ်ဝံၤအလီၢ်ခံ ဖဲန့ၣ်ဝံၤအလီၢ်ခံ သုးမီၤစိရိၤကပၤစးထီၣ်မၤဃံးထီၣ်ဝဲဒၣ် တၢ်သမံသမိးဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤသးစၢ်လၢအဒိးစဲးကဲး မ့ၢ်အါန့ၢ်ဒံးသၢဂၤန့ၣ် ဖီၣ်ဝဲဒၣ်လီၤ. တၢ်ထံၣ်လၢမဲာ်စ့ၢ်ကီးဖီၣ်ဝဲဒၣ်လီၤ. ဖီၣ်ဝဲဝံၤတီၣ်ထီၣ်ဝဲဒၣ်အစဲးကဲးယီၤ ပှၤသးစၢ်သ့ၣ်တဖၣ်ယီၤဝံၤ က့ၤကိးဝဲဒၣ်ဆူအသ့ၣ်သုး အဝဲရ့ၣ်ဝဲၤလီၢ်အတၢ်လီၢ်သ့ၣ်တဖၣ်န့ၣ်လီၤ. က့ၤကိးဝဲဝံၤန့ၣ်လီၤ. ဒီးတုၤခဲအံၤပှၤတနီၤနီၤတပျၢ်ဝဲဒၣ်နီတဂၤဒံးဘၣ်န့ၣ်လီၤ. တဲဝဲဒၣ် ဒီး တၢ်ဂ့ၢ်အံၤ တၢ်ကစီၣ်တဖၣ်ဖျါထီၣ်စ့ၢ်ကီးအဃိ ဆၢကတီၢ်ခဲအံၤ ပှၤကမျၢၢ်တဖၣ်လၢကဟးထီၣ်ဟးလီၤနါစိၤန့ၣ် ဟးထီၣ်နါစိၤ ဟးထီၣ်ဟးလီၤဝဲတဘူၣ်လၢၤဘၣ်စ့ၢ်ကီးန့ၣ် ပှၤလ့လိာ်က့ၤထီၣ်လီၤစှၤဝဲဒၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ဒဝဲၢ်ဝ့ၢ်ဒီး Line Long ကိးဒၣ် Line Long, Line Long ဝ့ၢ်အဘၢၣ်စၢၤ ကျဲမုၢ်ဖီခိၣ်လၢမ့ၢ်ဝဲဒၣ် ကမျၢၢ်ကီ ကပျၢ်ကီ က ကပျီၣ်ကီနီၤ sorry ယကွၢ်မ့ၢ်တလီၤမး ကပျီၣ်ကီ တဒါ စစ်ဆေးရေးဂိတ် မးနီၤ စစ်ဆေးရေးဂိတ် ဖဲန့ၣ် ဖဲ ကီၢ်ပယီၤကီၢ်တူၢ်ခိၣ်ထီးတၢ်သမံသမိးအဂ့ၤန့ၣ် နာ်က့နီၤ ဆၢကတီၢ်ခဲအံၤသုးမီၤစိရိၤတဖၣ်န့ၣ် ပာ်လီၤဝဲဒၣ် တ့ထီၣ်ဝဲဒၣ် ဂၢၤဒွဲဖိပျံၤထး ခီပညီန့ၣ် ဒ်သိးပှၤဆီလီၤဝဲဒၣ် gate လၢတၢ်မဲာ်ညါအိၣ်ဝဲဒၣ်ဒီးသ့ၣ်နၢၣ်ပှၤတ့ဝဲခါန့ၣ် ဒ်သိးပှၤကါမ့ၢ်လဲၤကါဘၣ်ဝၣ်ကဆိဝဲန့ၣ် ဟးဆီလီၤဝဲဒၣ်ကတၢၢ်တၢၢ်ကျဲပူၤလၢအစီၤစုၤယံၤဝဲဒၣ်ဒီး အဝဲဒၣ် gate တၢ်သမံသမိးအလီၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်စ့ၢ်ကီးန့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤအသုးကလၢၤအသုးဖိသ့ၣ်တဖၣ်ဟဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဆီလီၤဝဲဒၣ်တၢ်သမံသမိးအါထီၣ်ဒီးဆှၢအါထီၣ်ဝဲစ့ၢ်ကီး အသုးဂံၢ်ဘါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ဒဝဲၢ်ဝ့ၢ်တပၤ လီၤလိၤဝ့ၢ်မ့ၢ်ဂ့ၤ သုးမီၤစိရိၤဟဲအါထီၣ်ဒီဒူၣ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်နုာ်လီၤအိၣ်ဝဲလၢဒဘျ့ဒဝဲၢ်ဝ့ၢ်ပူၤ လီၤလိၤဝ့ၢ်ပူၤဒီး အဝဲသ့ၣ်နုာ်လီၤဟံးန့ၢ်တၢ်လီၢ်စ့ၢ်ကီးလၢ hotel သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤစ့ၢ်ကီး ဟးဖီၣ်ဝဲပှၤသးစၢ်ပှဲၤထီၣ်ဝဲဒၣ်ဃိးဂၤလံန့ၣ်လီၤ. သုးမီၤစိရိၤသုးတဖၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးလၢမ့ၢ်ဘၣ်ဃးအသးတဘျီလၢ်လၢ်န့ၣ် မၤကြီမၤကြးတၢ်ဒ်အံၤဒီး မၤထီဒါဝဲကမျၢၢ်ဖဲဘၣ်သးမၤဝဲဒၣ်န့ၣ် သူဝဲဒၣ်သကဲးပဝးဝဲအံၤန့ၣ်လီၤ. သုးမီၤစိရိၤတၢ်သမံသမိးက့ၤဖဲ အဝဲ တၢ်သမံသမိးက့ၤ ဖဲဒဝဲၢ်ဟီၣ်ကဝီၤပူၤ ဝ့ၢ်လဲၤနုာ်လီၤန့ၣ် အိၣ်ဝဲဒၣ် ဒဝဲၢ်ဟီၣ်ကဝီၤပူၤန့ၣ် အိၣ်ဝဲဒၣ်လွံၢ်ခါ ဒီး အဝဲဘျ့းဒဝဲၢ် အကွဲးလံာ်တခါအံၤန့ၣ် တယာ်မးတဘၣ်ဘၣ် ကဲနီၢ်ဆါ ကညီတၢ်ကစီၣ်လီၤ. အဝဲခီပညီဘျ့းဒဝဲၢ်ဟီၣ်ကဝီၤပူၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်ခွံခါမးနီၤ, ခွံခါ ဖဲဘျ့းဒဝဲၢ်တပၤန့ၣ် လၢသယဲၢ်ဆီဟီၣ်ကဝီၤတပၤန့ၣ် အိၣ်ဝဲဒၣ်ဃုခါ, လီလိၤတကပၤန့ၣ် အိၣ်ဝဲဒၣ်သၢခါ, ဒီးဆၢကတီၢ်ခဲအံၤန့ၣ် အိၣ်ဝဲဒၣ်18 ခါနီၤ, မၤအါထီၣ်ဝဲဒၣ် gate သ့ၣ်တဖၣ်18 ခါန့ၣ်လီၤ. ခီပညီဖဲလါမ့ၤ19 သီ 2024 အနံၤန့ၣ် သုးမီၤစိရိၤသုးဘၣ်တၢ်နုာ်လီၤခးဖဲဒဝဲၢ် ကျဲလဲၤနုာ်လီၤ gate ဖဲန့ၣ် ဒီးအပှၤသံဝဲခံဂၤ ဘၣ်ဒိဝဲအိၣ်ဝဲအဃိ, ဒီးလါမ့ၤ25 သီ 2024 နၣ်ရံၣ်လၢသယဲၢ်ဆီတကပၤန့ၣ် အဝဲပှၤတၢ်ပၢၢ်ဆၢဖိသုးပာ်ဖှိၣ်တဖၣ်နုာ်လီၤခးကဒီးတၢ်သမံသမိးက့ၤအဃိ မီၤစိရိၤသ့ၣ်တဖၣ်အံၤ တၢ်ဂ့ၢ်ဝဲအံၤလီၢ်ခံဒီး မၤဃံးထီၣ်ဝဲတၢ်သမံသမိးဒီး ဆီလီၤအါထီၣ်ဝဲတၢ်သမံသမိးအတီၤသ့ၣ်တဖၣ်ဒီး လူၤဖီၣ်ဝဲဒၣ်ပှၤသးစၢ်သ့ၣ်တဖၣ်လၢ ပာ်ဒ့ၣ်ပာ်ကမၣ်ဝဲဒၣ်လၢ အဝဲ ပာ်ထီၣ်ဝဲတၢ်ကမၣ်ခီပညီန့ၣ် မ့ၢ်ဘၣ်သးဟံးထီၣ်တၢ်ကမၣ်ဒီးဖီၣ်ဝဲလီၤဒ်န့ၣ်အဖီခိၣ်န့ၣ်လီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤဒီး ကမ့ၢ်ဒၣ်ထဲလီၤ ဒ်တဲပၠးဒီပုၢ်ဒီဝဲၢ်နီၤ လၢဝဲသုးက့ ယဲၢ်တကပၤန့ၣ် လၢအဝဲဒၣ်ဖၣ်ပူၣ်တၢ်ဒုးဒုး ပသ့ၣ်ညါလၢတနၢ်ထူၣ်စီသုးကျိၤ ဒီးကိးဒၣ်လၢ အနဝကသုးကျိၤတကပၤန့ၣ်အီၤဒ်န့ၣ် သံဝဲဒၣ်သၢဂၤ, သံဝဲဒၣ်သုးဒ့ခိၣ်တဂၤ ဒီးသုးရှ့ခိၣ်တဂၤ, ဒီးပသ့ၣ်ညါဝဲဒၣ်စ့ၢ်ကီးဒီး အဝဲဒၣ်ပသ့ၣ်ညါစ့ၢ်ကီးဒီး အဝဲဒၣ်သုးလၢအဝဲတပၤန့ၣ် သုးကျိၤ အဝဲတပၤန့ၣ်အီၤဒ်န့ၣ် တနၢ်ထူၣ်စီသုးကျိၤန့ၣ်သံခံဂၤနီၤ, အဝဲသုးကျိၤတဖၣ်ကစၢ်ကွဲးဖျါထီၣ်က့ၤဝဲလီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ပာ်ဖျါထီၣ်က့ၤဝဲဒၣ်န့ၣ်လီၤ. သုးရ့ၣ်သုးဒ့လၢအဂၤန့ၣ် ပသ့ၣ်ညါလၢအသံအိၣ်ဒီဒူၣ်စ့ၢ်ကီးလီၤ, မ့ၢ်နီၤ ဘၣ်ဒိအိၣ်ဒီဒူၣ်စ့ၢ်ကီးလီၤ, သနာ်က့ဒီး အခိၣ်အနၢ်တအဲၣ်လၢပာ်ဖျါဘၣ်ဒီး ပပာ်ဖျါတသ့စ့ၢ်ကီးဘၣ်မ့ၢ်နီၤ, ယဆိကမိၣ်အဘူးတံၢ်ကသ့ၣ်ညါဝဲလီၤမ့ၢ်နီၤ, တၢ်လၢတၢ်ဒုးဒုး အဝဲတၢ်လၢကြၢးဘံၣ်ကြၢးဘၢဒုးအိၣ်လီၤတနီၤ, တကြၢးဘံၣ်ကြၢးဘၢအိၣ်လီၤနီၤ, နခးလိာ်သးဒုးပှၤတယာ်ဘၣ်လီၤမ့ၢ်နီၤ, နခးလိာ်သးနၤခးယၤခးဒုးသံခံဂီၢ်ခံပၤလီၤအိၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး တၢ်ဂ့ၢ်တနီၤလၢအဝဲဒၣ် ပတပာ်ဖျါဘၣ်ဒီး ပှၤတအဲၣ်ပာ်ဖျါ ပတပာ်ဖျါစ့ၢ်ကီးဘၣ်, ဒီးခံမံၤမံၤအီၤဒုးဒီး ကမ့ၢ်ဝဲဒၣ်ခဲခဲအံၤလၢသုးမီၤစိရိၤအပှၤသ့ၣ်တဖၣ်ဒီး ပသ့ၣ်ညါဘၣ်လၢက့ၤလီၤတုၤဖျိတနီၤလံမ့ၢ်နီၤ, လၢခီပူၤသုးကလၢၤန့ၣ် လၢအဟးထီၣ်ဝဲဒၣ်လၢ မီဖိကၠိလၢၢ်တိကၠီၣ်ညၣ်နီၤ ဝၣ်လူၢ်တဖၣ်န့ၣ်မ့ၢ်နီၤ, လၢၢ်တိဒီးအဝဲဒၣ်ကိးဝဲဒၣ်မတၤလဲၣ် အဝဲ တၢ်လီၢ်လၢသုးကလၢၤသ့ၣ်တဖၣ်န့ၣ်နီၤ ဒီးပဟံၣ်ကၠိဧါ တၢ်တဖၣ်န့ၣ်မ့ၢ်နီၤ, ကဟံၣ်ကၠိဧါတၢ်တဖၣ်န့ၣ်ဒီး က့ၤလီၤတုၤဒုးက့ၤလီၤတုၤကအိၣ်တနီၤ, သနာ်က့အဂၤတနီၤဒုးကဟးသံဝဲတနီၤ တနီၤနီၤကဟးဖျိးဒံးကအိၣ် တနီၤလၢကထုးဝဲတၢ်ဆၢကတီၢ်ကအိၣ်ဒ်န့ၣ်မ့ၢ်နီၤ, အဃိတၢ်ဒီးတနီၤဒုးက့ၤလီၤတုၤလံန့ၣ် တၢ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအဂုၤအဂၤလီၤတိၢ်လီၤဆီတအိၣ်ဘၣ်, မ့မ့ၢ်လၢကီးတရံးဝ့ၢ်ဒီး တၢ်အိၣ်သးန့ၣ် တဂၢၢ်တကျၢၤဒံးဘၣ်, ပမ့ၢ်က့ၤကွၢ်န့ၣ် ဝ့ၢ်ဒီးတီနီၣ်ထံလီၤဆူန့ၣ် တမ့ၢ်တၢ်လၢယံၤဒံးဘၣ်အဃိဒီး ပှၤတနီၤဒုးက့ၤလီၤအိၣ်အိၣ်, ဒီးပှၤလၢက့ၤအိၣ်တနီၤဒီးဟံၣ်ဃီဒီးတအိၣ်လၢၤဘၣ်ဒီး အဝဲဒၣ်ကဒဲဒဲမၤစၢၤက့ၤလိာ်သးဖဲတၢ်သ့အိၣ်လီၤမ့ၢ်နီၤ. အဃိသတးတၢ်အိၣ်သးခဲအံၤအဖီခိၣ်တကပၤ ပမ့ၢ်က့ၤကွၢ်ဒီးထံရူၢ်ကီၢ်သဲးဒီးလဲၤတမံၤ, လၢဒုးယၤတကပၤဒီးဟူးဂဲၤဒီးလဲၤသးတမံၤ, သနာ်က့ဒီးတၢ်အိၣ်သးဒ်လဲၣ်ဒ်လဲၣ်, ပှၤလၢဂဲၤဆၢထၢၣ်လၢမ့ၢ်အတီမ့ၢ်ဂ့ၤ, ပှၤလၢဂဲၤဆၢထၢၣ်ဟ့ၣ်လီၤသးတဲာ်တဲာ်ဖျုးဖျုး, ဒီးဟူးဂဲၤလၢသူၣ်အ့ၣ်တဲာ်သးအ့ၣ်တဲာ်သ့ၣ်တဖၣ်လၢပှၤကလုာ်ဖီခိၣ်တဖၣ်ဒီး ပကြၢးပာ်လုၢ်ပာ်ပှ့ၤ ပကြၢးဝဲဒၣ် ယူးယီၣ်ပာ်ကဲဝဲသ့ၣ်စ့ၢ်ကီးလီၤမ့ၢ်နီၤ, ပှၤလၢပပှၤကလုာ်သ့ၣ်တဖၣ်လၢဟူးဂဲၤန့ၣ်, ဒီးလီၢ်ခံကတၢၢ်တခါန့ၣ် တၢ်လၢယအဲၣ်ဒိးတဲန့ၣ် ဒီပုၢ်ဒီဝဲၢ်နီၤ, တၢ်လၢတၢ်ပၢၢ်ဆၢအတၢ်လဲၤကျဲန့ၣ် ပှၤလၢအသးဆးန့ၣ် မၤဝဲအိၣ်ဒီဒူၣ်လီၤ. ပှၤလၢ မၤဘၣ်ထွဲဘၣ်ဃးသးလၢ NCA တၢ်ကရၢကရိနာ်က့ လၢတၢ်ဂ့ၢ်အဖီခိၣ်ကလုာ်ကလုာ်ဒီး အဝဲသ့ၣ်နာ်က့ ဟူးဂဲၤလၢတၢ်မ့ၢ်တၢ်တီန့ၣ် အိၣ်စ့ၢ်ကီးလီၤ. ဒီးပှၤလၢတမၤဘၣ်ထွဲလိာ်သးဒီး NCA ဘၣ်သနာ်က့နာ်က့သ့ၣ်ဂ့ၤ အဝဲသ့ၣ်ဟူးဂဲၤလၢတၢ်မ့ၢ်တၢ်တီအိၣ်လီၤ. တၢ်လၢပှၤမၤအီၣ်တၢ်ပၢၢ်ဆၢန့ၣ် ဒီပုၢ်ဒီဝဲၢ်နီၤ တမ့ၢ်ထဲလၢ ပှၤလဲၤထိ NCA မးဒီးမၤအီၣ်တၢ်ပၢၢ်ဆၢသ့တမ့ၢ်ဘၣ်. ပှၤလၢတလဲၤထိ NCA ဘၣ်သနာ်က့န့ၣ် မၤအီၣ်တၢ်ပၢဆှၢအိၣ်ဒီဒူၣ်လီၤမ့ၢ်နီၤ, မၤအီၣ်တၢ်ပၢဆှၢအိၣ်ဒီဒူၣ်လီၤ. မ့ၢ်တဘျံးလၢကီၢ်ပူၤ ဘျံးလၢကီၢ်ချၢအိၣ်, မ့ၢ်တဘျံးလၢကီၢ်ချၢဘၣ် ဘျံးလၢကီၢ်ပူၤအိၣ်စ့ၢ်ကီးလီၤ. တၢ်အိၣ်သးဝဲန့ၣ်ဒုးကြၢးသ့ၣ်ညါစ့ၢ်ကီးမ့ၢ်နီၤ. တၢ်လၢ တော်လှန်ရေးလှုပ်ရှားသမား န့ၣ် တမ့ၢ်လၢ NCA ပှၤမၤဘၣ်, တော်လှန်ရေးလှုပ်ရှား တမ့ၢ်ဘၣ်မ့ၢ်နီၤ. ပှၤမၤအီၣ်တၢ်ပၢဆှၢဖိန့ၣ် ပှၤလၢဘၣ်သးမၤအီၣ်ဆၣ်ဒ်န့ၣ်တကလုာ်န့ၣ် အိၣ်ဝဲဒၣ် မၤအီၣ်တၢ်ပၢဆှၢမံၤန့ၣ် တမ့ၢ်လၢ ကမ့ၢ်ထဲ NCA အပှၤတခါတကးဘၣ်. မ့မ့ၢ် NCA အဖွဲ့အစည်း န့ၣ် ပကတဲလၢလံၣ်အီၣ်လီအီၣ်ကမျၢၢ်လၢကီၢ်ပူၤတကပၤ အဝဲန့ၣ်ပတဲသ့, မ့မ့ၢ်လၢ ပှၤလၢတမ့ၢ် NCA ဘၣ်န့ၣ် အဝဲမၤအီၣ်တၢ်ပၢဆှၢသ့ၣ်တဖၣ်န့ၣ် လံၣ်အီၣ်ဝဲဒၣ်အပှၤကလုာ်လၢထံကီၢ်ချၢအိၣ်စ့ၢ်ကီးလီၤမ့ၢ်နီၤ. အဃိန့ၣ်မ့ၢ်တၢ်လၢ အဝဲလီၤဆိကမိၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် အဝဲဒ်န့ၣ်အသိးစ့ၢ်ကီးန့ၣ် ပှၤဟူးဂဲၤသနူန့ၣ် ပှၤလၢအဆၢထၢၣ်လၢအမ့ၢ်အတီလၢ NCA အကျါနာ်က့ ဒီးပှၤလၢ တဘျီအခါဒီး ပှၤထိလီၤတၢ်ပတုာ်တၢ်ခးလၢအပူၤကွံာ်အခါနာ်က့ဒီး ဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီအိၣ်ယံၤ, ဒီးပှၤလၢအတမၤတၢ်ပတုာ်တၢ်ခးဘၣ်နာ်က့ ဂဲၤဆၢတၢ်မ့ၢ်တၢ်တီအိၣ်လီၤ. ပမ့ၢ်ကွၢ်ဒ်သိး BGF သ့ၣ် DKBA လၢအဝဲတဒူၣ်သ့ၣ်န့ၣ် တမ့ၢ်လၢအထိ NCA ဘၣ်သနာ်က့ ပှၤတဒူၣ်န့ၣ် တမ့ၢ်အဝဲမၤ NCA သနာ်က့ မၤအီၣ်တၢ်ပၢဆှၢ လံၣ်အီၣ်တၢ်ပၢဆှၢ လံၣ်အီၣ်ကမျၢၢ်ဒီးမၤဆီၣ်တံၢ်ကမျၢၢ်စ့ၢ်ကီးလီၤ. ဒီးပမ့ၢ်က့ၤကွၢ်နာ်က့ တကပၤကပၤ တၢ်အိၣ်သးအဖီခိၣ်န့ၣ် ပဘၣ်ဒိးနၢ်မ့ၢ်လဲၣ်ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ပကထံၣ်လၢ ဟဲတၢ်တဒူၣ်အံၤ NCA မ့ၢ် NCA ဘၣ်ပလီၢ်သး ပှၤလၢတမၤ NCA ဘၣ်နာ်က့န့ၣ် လံၣ်အီၣ်က့ၤပှၤကလုာ်နးန့ၢ်ဒံးပှၤမၤ NCA န့ၣ်အိၣ်စ့ၢ်ကီးမ့ၢ်နီၤ. သနာ်က့န့ၣ် တမ့ၢ်ခဲလၢာ်ခဲလၢာ်ဘၣ်မ့ၢ်နီၤ. သနာ်က့ထဲန့ၣ်န့ၣ် အသ့ၣ်ညါလီၤသးလီၤ ပှၤတဒူၣ်န့ၣ် တလိၣ်လၢပတဲအါတဲစးဘၣ်မ့ၢ်နီၤ. အဝဲခိၣ်နၢ်လၢအမၤအီၣ်စီၤကံၤယဲတဒူၣ်န့ၣ် အဝဲအိၣ်လၢအဝဲသ့ၣ်အဃိန့ၣ် ပပှၤကလုာ်ကဒဲကဒဲ ထံဖိကီၢ်ဖိကဒဲဒဲ ဘၣ်ငဲၤငါလိာ်သးန့ၣ် လၢပှၤသ့ၣ်တဖၣ်န့ၣ်အိၣ်မ့ၢ်နီၤ. အဝဲပတထံၣ်လၢအလဲၤမၤသကိးဒီးပယီၤဘၣ် ပတထံၣ်လၢသနာ်က့ တလိၣ်နနာ်အီၣ်ပလၢ်ကယၤပှဲၤပှဲၤဒီဒူၣ်. ပမ့ၢ်က့ၤကွၢ်ဒ်သိးလၢ BGF န့ၣ် နသံကွၢ်အီၤမး တဲဝဲသးတထိ NCA တဲဝဲ သနာ်က့တၢ် ကဲပယီၤသုးလံဒီးနီၤ DKBA ဘိးဘံၣ်ဖှဲးန့ၣ်မး တထိအံၤဘၣ်, လၢဝဲတဖှဲးန့ၣ်မး တထိအံၤဘၣ်, တထိဘၣ်အိၣ်တဘျုးဖှဲးညါ. သနာ်က့န့ၣ် အဝဲလၢပှၤကလုာ်အဂီၢ်လဲၤလဲၤယီၤ သနာ်က့ဒီး ပှၤလၢအဒုးတဖၣ်န့ၣ်ဒုးတပှၢ်, ပှၤလၢဟ့ၣ်လီၤသးတဖၣ်န့ၣ် ဟ့ၣ်လီၤသးတဲာ်တဲာ်ဖျုးဖျုး ခိၣ်နၢ်လၢသုးခိၣ်သုးနၢ်ဘၣ်ဟ့ၣ်လီၤသးလီၤ. သနာ်က့လၢ ကူၣ်အီၣ်တပၤန့ၣ် ကူၣ်အီၣ်လီၤမ့ၢ်နီၤ. အဃိန့ၣ် မ့ၢ်တၢ်လၢလီၤဆိကမိၣ်ယံၤစ့ၢ်ကီးမ့ၢ်နီၤ. တၢ်လၢယအဲၣ်ဒိးတဲန့ၣ် တၢ်လၢပှၤမၤအီၣ်တၢ်ပၢၢ်ဆၢဖိဒီး လံၣ်အီၣ်ပှၤကလုာ်လၢတၢ်ဖီၣ်စုကဝဲၤန့ၣ် တမ့ၢ်ထဲလၢ ပှၤမၤဝဲတၢ်ပတုာ်တၢ်ခးဖုဘၣ်. ပှၤမၤ NCA မ့ၢ်ဂ့ၤ တမၤ NCA မ့ၢ်ဂ့ၤန့ၣ် ပှၤမၤတၢ်ပၢၢ်ဆၢဖိန့ၣ် လံၣ်အီၣ်ပှၤကလုာ်သ့အိၣ်စ့ၢ်ကီးန့ၣ် ဘၣ်ပလီၢ်သးနီၤ. ဒီးပှၤလၢအဆၢထၢၣ်တၢ်လၢတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ် လၢတၢ်အိၣ်သးအဖီခိၣ်ဒီး လဲၤပၣ်ဃုာ်ပၣ်ဂီၢ်ဝဲအိၣ်, တၢ်အိၣ်သးအဖီခိၣ်ဒီးဃုာ်ဝဲအိၣ်န့ၣ် ပကြၢးနၢ်ပၢၢ်အီၤရှဲရှဲန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ပကနၣ်ကွၢ်တၢ်အိၣ်သး တၢ်ကစီၣ်လၢခါလၢကဟဲလၢ မ့ၢ်အိၣ်သးလီၤတိၢ်လီၤဆီလၢပပှၤကလုာ်အကျါမးဒီး ပက အဝဲဒၣ် တဲပၠးဒီပုၢ်ဒီဝဲၢ်မ့ၢ်နီၤ. ပမ့ၢ်က့ၤကွၢ်က့ၤလၢသုးက့လွံၢ်တဖၣ်န့ၣ် ပပှၤကလုာ်ဖီၣ်စုကဝဲၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ခဲန့ၣ် ဃူထီၣ်ဖိးထီၣ်ဖးဒိၣ်လံမ့ၢ်နီၤ. အဖု 80 န့ၣ် ဘၣ်ကညီမဲာ်ကညီဖီၣ်စုကဝဲၤခဲလၢာ်ကရၢလၢဖဲလဲၣ်ဖဲလဲၣ်နာ်က့ လၢထီဒါလိာ်သးမ့ၢ်ဂ့ၤ ခဲန့ၣ် ဃူထီၣ်ဖိးထီၣ်ဖးဒိၣ်လံ. သုးက့ယဲၢ်တကပၤနာ်က့န့ၣ် မၤစၢၤလိာ်သးဖးဒိၣ်လံ. လီၤဆီဒၣ်တၢ်ဒီး ဘံဘူတဘံဘူဒိၣ်ဖဲ အဝဲစံးပှၤယကွ့ၢ်ကစၢ်ဘၣ်န့ၣ်လီၤမ့ၢ်နီၤ. ဖဲဘံဘူဒိၣ်ကတၢၢ်ဒီးကီၢ်ဆၢတၢ်အိၣ်သး ပှၤလၢမၤသး တၢ်ဟဲနုာ်လီၤအါဟီၣ်ကဝီၤတၢ်တဖၣ်န့ၣ်ဒုးမၤသး တဂၢၢ်တကျၢၤဘၣ်တဲလိၤလိၤမ့ၢ်နီၤ. အဝဲန့ၣ်ဒုးပှၤဟးဂၤသ့ၣ်ညါလီၤမ့ၢ်နီၤ. ပတယၢၤမံၤယၢၤသၣ်လၢၤဘၣ် ဘၣ်စ့ၢ်ကီးပထးခိၣ်စၢ်မး ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ.